ချ့ကိးဂၤဒဲး, အဆိသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢပဒိးန့ၢ်ဘၣ်တၢ်ဆၢကတီၢ်အဂ့ၤ, ဒီးတၢ်ခွဲးတၢ်ယာ်အဂ့ၤ လၢပကမၤလိသကိး အိၣ်ဘှံးနံၤတၢ်မၤလိန့ၣ်လီၤ. တချုးဒံးလၢ ပလဲၤလၢပတၢ်မၤလိဘၣ်န့ၣ် ပကဘါထုကဖၣ်ဖုၣ်ကိာ်ဖိ အိၣ်လၢမူခိၣ်ပၢ်ဧၢ, စံးဘျုးဘၣ်နၤဒိၣ်မး, မ့ၢ်လၢနဟ့ၣ်ပှၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်အဂ့ၤ လၢပကမၤလိသကိးအိၣ်ဘှံးနံၤတၢ်မၤလိန့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤ ဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. အဆိပျၢ်ဘၣ်ပတၢ်ကမၣ်လၢပမၤကမၣ်နၤသ့ၣ်တဖၣ်, ဒီးပမၤကမၣ်ပှၤလၢပခိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. စံးဘျုးဘၣ်နၤဒိၣ်မး မ့ၢ်လၢနအဲၣ်ပှၤ, နဃုကညးပှၤ, နလုၢ်အီၣ်လုၢ်အီပှၤ, ဒီးနဟ့ၣ်ပှၤတၢ်အါမး ဒီးနဘျုးနဖှိၣ်ဘၣ်ပှၤအါမးလၢပဂံၢ်ထီၣ်ဒွးထီၣ်တလၢၤဘၣ်န့ၣ်လီၤ. အိၣ်ဘၣ်ဒီးပှၤလၢပတၢ်မၤလိနကလုၢ်ကထါတပတီၢ်အံၤ, လိၣ်ဘၣ်သးမုၢ်စီဆှံ ဒ်သိးပကနၢ်ပၢၢ်ဝဲဒၣ် တၢ်မၤလိသ့ၣ်တဖၣ်အံၤဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. လၢခရံာ်မံၤဃိပဃ့နၤ အိၣ်လၢမူခိၣ်ပၢ်ဧၢ, အၤမ့ၣ်. ဖဲမဟါကီးတနွံ ပမၤလိဝဲဒၣ်တၢ်မၤလိ 10, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယ့ၣ်ၡူးအိးထီၣ်ကျဲခီဖျိနီၣ်ကျၢၢ်ဘၢမဲာ်. တနွံညါအံၤ တုၤဃီၤလၢတၢ်မၤလိ 11, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ယ့ၣ်ၡူး ပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ်. တၢ်ကလုၢ်ထူလၢတနွံညါအံၤ ပထံၣ်နီၣ်လၢလံာ်ဧ့ၤဘြံၤခိၣ် 12 ဆၢဖိ 2 နီၤ. ဧ့ၤဘြံၤခိၣ် 12 ဆၢဖိ 2 တဲဘၣ်ပှၤဒ်အံၤ, ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. ယကစးထီၣ်လၢတၢ်သံကွၢ်တဖျၢၣ်, တၢ်သံကွၢ်လၢပဝဲဒၣ်နၤယၤကိးဂၤဒဲးအဂီၢ်လီၤ. လၢလံာ်ဧ့ၤဘြံၤအပူၤန့ၣ်နီၤ, အဆၢဒိၣ်ဖဲလဲၣ်တဆၢဒိၣ်လဲၣ်, လၢနစဲးအီၤဒိၣ်ကတၢၢ်, လၢနအဲၣ်အီၤဒိၣ်ကတၢၢ်န့ၣ်လီၤ. ပှၤအါဒံအါဂၤကတဲဝဲလၢ ဧ့ၤဘြံၤခိၣ် 11 ဒီးဧ့ၤဘြံၤခိၣ် 12 လီၤ. ခီဖျိလၢလံာ်အဆၢဒိၣ်ခံဆၢဒိၣ်အံၤ ဒုးနဲၣ်ဖျါထီၣ်ဝဲဒၣ်လၢ ပှၤခရံာ်ဖိအတၢ်အိၣ်မူန့ၣ် လီၤဂာ်ဒီးတၢ်ဃ့ၢ်ပြၢတခါအသိးန့ၣ်လီၤ. ပမ့ၢ်အိၣ်တီအိၣ်လိၤဒီးယွၤတုၤလၢတၢ်ကတၢၢ်န့ၣ်, ဒီးပမ့ၢ်ဃ့ဒၣ်ပတၢ်ဃ့ၢ်ပြၢတခါအံၤတုၤလၢတၢ်ကတၢၢ်န့ၣ်, ပကဒိးန့ၢ်ဘၣ်ဒၣ်ခိၣ်ဖးတခါလီၤ. ခိၣ်ဖးတခါလၢအမ့ၢ်ဝဲဒၣ်တၢ်မူလီၤထူလီၤယိာ်န့ၣ်လီၤ. အဆၢကတီၢ်ခဲအံၤ နၤယၤ ပဝဲဒၣ်ကိးဂၤဒဲး ပဃ့ဝဲဒၣ်တၢ်ဃ့ၢ်ပြၢလၢအလီၢ်ခံကတၢၢ်တခါလီၤ. ဒီးကစၢ်ယ့ၣ်ၡူးခရံာ် အိၣ်ခိးပှၤဒီးဆၢထၢၣ်ဝဲလၢဖီတၢၣ်အကျိၤ ဒီးဟ့ၣ်ဂံၢ်ဘါ ပဝဲဒၣ်နၤယၤကိးဂၤဒဲး လၢတၢ်ပြၢတဘျီအံၤန့ၣ်လီၤ. ပမ့ၢ်ဖးဒၣ်လံာ်ဧ့ၤဘြံၤခိၣ် 11 နီၤ, လၢလံာ်ဧ့ၤဘြံၤခိၣ် 11 အပူၤန့ၣ် တဲနၢ်ပၢၢ်ပှၤလၢ တၢ်နာ်န့ၣ် အခီပညီမ့ၢ်တၢ်ဒ်လဲၣ်. ပဝဲဒၣ်ကိးဂၤဒဲး ပမ့ၢ်အိၣ်ဒီးတၢ်နာ်န့ၣ် ပကနာ်ဝဲဒၣ်ကစၢ်ယွၤအတၢ်စံးပာ်သ့ၣ်တဖၣ်လီၤ. ပမ့ၢ်အိၣ်ဒီးတၢ်နာ်န့ၣ် ပကဒိကနၣ်ကစၢ်ယွၤအကလုၢ်ကထါ, ဒီးပကဒိကနၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီလၢအဟ့ၣ်ပှၤသ့ၣ်တဖၣ်န့ၣ်လီၤ. လၢတနွံညါအံၤ တၢ်မၤလိအပူၤန့ၣ် ပကမၤလိသကိးဝဲဒၣ်ဘၣ်ဃးဒီးတၢ်နာ်, ဒီးတၢ်နာ်အံၤမ့ၢ်တၢ်မနုၤလဲၣ်, ဒီးလၢကျဲဒ်လဲၣ် ပှၤကညီလၢလံာ်စီဆှံပူၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်နာ်တခါအံၤန့ၣ်လီၤ. ဒီးအဒိၣ်ကတၢၢ်န့ၣ် ပကမၤလိဒီးနၢ်ပၢၢ်ဝဲဒၣ် ကစၢ်ယ့ၣ်ၡူးခရံာ် ဒုးနဲၣ်ပဝဲဒၣ်နၤယၤကိးဂၤဒဲးလၢတၢ်နာ်န့ၣ် မ့ၢ်တၢ်ဒ်လဲၣ်န့ၣ်လီၤ. ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢ အဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ်သ့ၣ်တဖၣ်လီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢအမၤလၢထီၣ်ပှဲၤထီၣ်ပတၢ်နာ်တဂၤလီၤ. ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်အဒိအတဲာ်အဂ့ၤကတၢၢ်လၢ ပဝဲဒၣ်နၤယၤအဂီၢ်ကိးဂၤဒဲးလီၤ. ဒီးမ့ၢ်ဝဲဒၣ်တၢ်ဒိတၢ်တဲာ်အဂ့ၤကတၢၢ်လၢ ပကြၢးကွၢ်လိ, ပကဘၣ်ကွၢ်လိ, ပကဘၣ်လူၤပိာ်ထွဲ ဒီးဟံးဃာ်အီၤန့ၣ်လီၤ. တၢ်ဘျုး တၢ်ဘျုးလီၤ. ခဲအံၤပကလဲၤမုၢ်ခီၣ်ထံးန့ၣ် တၢ်မၤလိ ခိၣ်တီန့ၣ်ကွဲးထီၣ်ဒၣ်လၢ ပှၤတီပှၤလိၤမူဝဲလၢတၢ်နာ်. လံာ်စီဆှံလၢပတၢ်မၤလိဘျီဝဲ ပထံၣ်န့ၢ်အီၤဖဲ ဧ့ၤဘြံၤခိၣ် 10 အဆၢဖိ 35 တုၤလၢ 39, ဒီးပမ့ၢ်ဖးဒီး ပကနၢ်ဟူဘၣ်ကစၢ်ယွၤစံးဘၣ်ပှၤဒ်လဲၣ် ဒီးပကမၤလိသကိးန့ၣ်လီၤ. အဆိကတၢၢ်ယဖးဖဲအဆၢဖိ 35 ဒီး 36 န့ၣ်, မၤသးဒ်န့ၣ်ဒီး ညိကွံာ်သုတၢ်သးခူတလ့ၢ်လၢအအိၣ်ဒီးအဘူးလၢအဒိၣ်ဒိၣ်ကလဲာ်အံၤတဂ့ၤ. အဂ့ၢ်ဒ်အံၤ, သုဝံသးစူၤတၢ်အလီၢ်အိၣ်ဝဲ, ဒ်သိးသုမၤဖဲယွၤအသးဝံဒီး သုကဒိးန့ၢ်ဘၣ်တၢ်စံးပာ်တဖၣ်လီၤ. လံာ်စီဆှံဆၢအံၤန့ၣ် ကတိၤန့ၢ်ဝဲဘၣ်ဃးဒီး သုဝံသးစူၤတၢ်အလီၢ်အိၣ်ဝဲစံး, ဒီ ဒီးတၢ်လၢတၢ်ဝံသးစူၤန့ၣ်မ့ၢ်ဒၣ် ယွၤအပှၤဂီၢ်မုၢ်သ့ၣ်တဖၣ်, ယွၤအပှၤဂီၢ်မုၢ်လၢမုၢ်နံၤခံကတၢၢ်သ့ၣ်တဖၣ် အကံၢ်အစီတခါလီၤ. ကံၢ်စီဝဲအံၤန့ၣ် မ့ၢ်တအိၣ်ဘၣ်ဒီးပှၤဘၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဒၣ်တၢ်စံးပာ်တသ့ဘၣ်. ဘၣ်ဆၣ်ဒီးဒ်သိးတၢ်သးစူၤကအိၣ်ဝဲအဂီၢ်န့ၣ် ပှၤစူၢ်က့ၤနာ်က့ၤဖိတဖၣ် အဝဲသ့ၣ်တဖၣ်ကဘၣ်ဖီၣ်ဂၢၢ်ဃာ်ဝဲဒၣ်အတၢ်နာ်ကျၢၤကျၢၤလီၤ. ပကွၢ်ဖဲဧ့ၤဘြံၤခိၣ် 10 အဆၢဖိ 23 န့ၣ်, မ်ပဟံးဃာ်ပတၢ်မုၢ်လၢ်အတၢ်အၢၣ်လီၤအီလီၤတက့ၢ်. အဂ့ၢ်ဒ်အံၤ, ပှၤလၢအစံးဘၣ်တၢ်န့ၣ်မ့ၢ်ပှၤကလုာ်တီလီၤ. ဒီးစီၤပီလူးတဲဝဲစ့ၢ်ကီး ပှၤတနီၤနီၤခီဖျိလၢအတၢ်နာ်တအိၣ်ဘၣ်အဃိဒီး အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဒၣ်တၢ်စံးပာ်တသ့ဘၣ်. လံာ်စီဆှံဆၢပထံၣ်န့ၣ်ဖဲ ဧ့ၤဘြံၤခိၣ် 3 အဆၢဖိ 19 ဘၣ်ဆၣ်ဒီးအဝဲသ့ၣ်တဖၣ်မ့ၢ်အဲၣ်ဒိးန့ၢ်ဘၣ်တၢ်စံးပာ်န့ၣ် အဝဲသ့ၣ်တဖၣ်ကဘၣ်အိၣ်ဒီးတၢ်နာ်ဂၢၢ်ကျၢၤန့ၣ်လီၤ. ဒီးကွၢ်လံာ်စီဆှံလၢအဂၤတဆၢဒီး ဧ့ၤဘြံၤခိၣ် 10 အဆၢဖိ 39 စံးဒၣ်, မ့မ့ၢ်ပဝဲဒၣ်အံၤ ပတမ့ၢ်ဘၣ်ပှၤလၢအဂုၤက့ၤသးဆူတၢ်ဟးဂီၤအပူၤဘၣ်. မ့ၢ်ပှၤလၢအစူၢ်က့ၤနာ်က့ၤတၢ် ပတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အဃိဒီး စီၤပီလူးတဲနၢ်ပၢၢ်ဝဲဘၣ်ဃးဒီးတၢ်နာ်အဂ့ၢ်, ဒီးအဝဲကတိၤဒိဝဲဒၣ်ဘၣ်ဃးဒီးဝံဃဘးကူးအတၢ်ကွဲး, ဖဲဃဘးကူး 2 အဆၢဖိ 2 တုၤလၢ 4 န့ၣ်လီၤ. ဒီးပထံၣ်ဘၣ်ပဝဲဒ်လဲၣ်န့ၣ်, ဝံဃဘးကူး သံကွၢ်ထီၣ်တၢ်လၢကစၢ်ယွၤစံးဒၣ်, ဖဲပှၤတတီတလိၤဘၣ် မၤဟးဂီၤပှၤတီလိၤအခါ, ဘၣ်မနုၤလၢနအိၣ်ဃိကလာ်လဲၣ်. သံကွၢ်ထီၣ်ဝဲဒ်န့ၣ်လီၤ. ဘၣ်မနုၤလဲၣ် ပမ့ၢ်ကွၢ်ဖဲဃဘးကူး 1 အဆၢ 13 န့ၣ်, ဝံဃဘးကူးဒီးပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဘၣ်တူၢ်ဘၣ်ဝဲတၢ်နးတၢ်ဖှီၣ်ဒိၣ်ဒိၣ်ကလဲာ်လီၤ. အဃိန့ၣ် အဝဲသ့ၣ်တဖၣ်အဲၣ်ဒိးဝဲဒၣ်ကစၢ်ယွၤကနုာ်လီၤဒီး ကမၤတၢ်လၢအဂီၢ်, ကမၤစၢၤအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ကစၢ်ယွၤစံးဆၢက့ၤအဝဲသ့ၣ်တဖၣ်ဒ်လဲၣ်န့ၣ်, တဲဒၣ်တၢ်ဆၢကတီၢ်န့ၣ် လၢတၢ်ပာ်လီၤန့ၣ်အိၣ်ဝဲ, ဒ်သိးတၢ်စံးပာ်အဝဲအံၤကလၢပှဲၤထီၣ်အဂီၢ်န့ၣ် လိၣ်လၢသုကဘၣ်အိၣ်ခိးဆူသးန့ၣ်လီၤ. ဒီးကွၢ်ဒီးလံာ်စီဆှံအဂၤတဆၢ ဃဘးကူး 2 အဆၢဖိ 3 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, တၢ်ထံၣ်လၢညါခီန့ၣ် အိၣ်ဝဲလၢတၢ်ဆၢကတီၢ်အဂီၢ်, ဒီးကကတိၤတၢ်လၢတၢ်ကတၢၢ်ဒီး တကတိၤကဘျံးကဘျၣ်ဘၣ်. မ့ၢ်သုးနံၤသုးသီဘၣ်ဆၣ်ဒီး အိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲဝဲသပှၢ်တၢၢ်ဒီးတသုးနံၤသုးသီဘၣ်. လံာ်စီဆှံဝဲအံၤ ဒုးသ့ၣ်ညါပှၤလၢ တဲဝဲဒၣ်မ့ၢ်သုးနံၤသုးသီဘၣ်ဆၣ်ဒီး အိၣ်ခိးအီၤတက့ၢ်. ဒီးဃဘးကူး 10 အဆၢဖိ 37 ဒီးစံးဝဲဒ်လဲၣ်န့ၣ်, အိၣ်ဒံးတစိၢ်ဖိဒီးပှၤလၢကဟဲဝဲတဂၤန့ၣ် ကဟဲဝဲလီၤ, ဒီးတမၤယံာ်တမၤနီၣ်ဘၣ်အတၢ်ဘၣ်. ကစၢ်ယ့ၣ်ၡူးခရံာ်ကဟဲထီၣ်တၢ်လီၤ. ဒီးတမၤယံာ်မၤနီၣ်သးဘၣ်, ဘၣ်ဆၣ်ဒီးဖဲတဟဲဒံးဘၣ်အခါန့ၣ် ပကဘၣ်အိၣ်ခိးဆူသးပှဲၤန့ၣ်လီၤ. တဲဝဲဒၣ် တၢ်ကစီၣ်အံၤန့ၣ် ဘၣ်တၢ်ယၢၤထီၣ်လၢဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်လီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤတီလိၤတဂၤ, ဒီးမ့ၢ်ပှၤလၢအဒိကနၣ်ဝဲဒၣ်အပၢ်ကလုၢ် မၤဘၣ်ပၢ်သး, ထဲန့ၣ်ကဝဲမ့ၢ်ဒၣ် ကစၢ်တဂၤလၢကတဲာ်ကတီၤတၢ်မူကၠူလၢနၤယၤဖိသ့ၣ်တဖၣ်အဂီၢ်န့ၣ်လီၤ. အဝဲတမၤယံာ်မၤနီၣ်အသးဘၣ်. အဝဲဟဲတူၢ်သံသး, တူၢ်သံတ့ၢ်လံအသးလၢပဂီၢ်, ဒီးကဟဲလီၤကဒါဝဲသပှၢ်ကတၢၢ် ဒ်အဆၢကတီၢ်လၢပာ်လီၤဝဲဒၣ်အသိးန့ၣ်လီၤ. မ့ၢ်ဖးဖဲ ဧ့ၤဘြံၤခိၣ် 9 အဆၢဖိ 26 ပထံၣ်ဘၣ်ဖဲန့ၣ်လီၤ. ဒီးလံာ်စီဆှံလၢအဂၤတဆၢ ဧ့ၤဘြံၤခိၣ် 10 အဆၢဖိ 36 န့ၣ်စံးဒၣ်, ပှၤအတီအလိၤန့ၣ် ကမူဝဲလၢတၢ်နာ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ်ဒ်ပမ့ၢ်ဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်အသိးန့ၣ်, ပကအိၣ်ဒီးတၢ်နာ်ကစၢ်ယွၤတုၤလီၤတီၤလီၤတက့ၢ်. ဒီးဖဲန့ၣ်စီၤပီလူးအတၢ်တဲဖဲတတီၤလၢတၢ်ကွဲးန့ၢ်ပှၤလၢလံာ်အိၣ်ဝံၤတၢ်မၤလိန့ၣ်ဂ့ၤမး ယကဖးထီၣ်ဖဲအံၤ, ယွၤအတၢ်တီတၢ်လိၤဒီးအလုၢ်အဖှိၣ်န့ၣ် ဒုးအိၣ်ထီၣ်ပတၢ်နာ်ဒီးပတၢ်သူၣ်တီသးတီဒီးအီၤလီၤ. အဂၤထံၣ်စံးဒၣ်, ယွၤအိၣ်ဂၢၢ်ဆိးကျၢၤလၢအတၢ်သးတီဒီးအတၢ်စံးပာ်အဃိ, ပှၤတီပှၤလိၤတဖၣ် ကဘၣ်အိၣ်ဂၢၢ်ဆိးကျၢၤလၢတၢ်သးတီဒီးအီၤစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်တၢ်လၢအကါဒိၣ်, အဃိန့ၣ်ဒီး ဒ်သိးပကဒိးန့ၢ်ဘၣ်, ဒီးပဝဲဒၣ်သ့ၣ်တဖၣ်ပကဒိးန့ၢ်ဘၣ် တၢ်နာ်အဘျုးအဖှိၣ်လၢယွၤအတၢ်သူၣ်တီသးလိၤအဖီခိၣ်လီၤ. အဃိန့ၣ်ဒီး ပမ့ၢ်ပှၤဖုလၢသန့ၤသးလၢယွၤ, ဒီးအိၣ်ဒီးတၢ်နာ်လၢယွၤအပူၤ, ဒီးတီဒီးကစၢ်ယွၤ, တီဒီးကစၢ်ယွၤကလုၢ်ကထါ ကိးဒံကိးဂၤဒဲးတက့ၢ်. ဒီးလၢကတၢၢ်န့ၣ် ပကဒိးန့ၢ်ဘၣ်ဝဲဒၣ် တၢ်စံးပာ်လၢအမ့ၢ်ဒၣ်တၢ်ကတဲာ်ကတီၤပှၤလၢပဂီၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဒံကိးဂၤဒဲးတက့ၢ်. တၢ်ဘျုးလီၤ. အဆိ တၢ်သးခုစံးဘျုးစၢ်ဒိၣ်မးနီၤ. အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢ အိၣ်ဘှံးနံၤတၢ်မၤလိပူၤတဘျီကဒီးမ့ၢ်နီၤ. ဒီးတၢ်မၤလိတဘျီညါဒုး ပထံၣ်န့ၢ်ဖဲမုၢ်ခံနံၤနီၤ အခိၣ်တီန့ၣ် လၢတၢ်နာ်စီၤအၤဘြၤဟၣ်မ့ၢ်နီၤ. ပကမၤလိဘၣ်ဃးဝဲဒၣ်လၢစီၤအၤဘြၤဟၣ်အတၢ်နာ်မ့ၢ်နီၤ. ဒီးလံာ်စီဆှံဟီန့ၣ် ပထံၣ်န့ၢ်ဖဲဧ့ၤဘြံၤခိၣ် 11 အဆၢဖိ 1 တုၤဖဲ 19 မ့ၢ်နီၤ. ဒီးပတဖးလီၤဘၣ်ဒီး တၢ်မ့ၢ်ဒီးပကလဲၤမၤလိဘၣ်ဃးလၢအဂ့ၢ်မ့ၢ်နီၤ. ဒီးပထံၣ်ဘၣ်ဖဲလၢ ပကမၤလိဘၣ်ဝဲဒၣ်လၢစီၤပီလူးန့ၣ် ဒုးတဲနၢ်ပၢၢ်ပှၤလၢတၢ်လၢတၢ်နာ်န့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. ပကထံၣ်ဘၣ်ဖဲအံၤလၢ ပမ့ၢ်ဖးဝဲဖဲဧ့ၤဘြံၤခိၣ် 11 အဆၢဖိ 1 တုၤဖဲ 19 န့ၣ် ပကမၤလိဘၣ်ဝဲဒၣ် ဘၣ်ဃးဝဲဒၣ်လၢစီၤဟ့းဘ့လး လၢစီၤဃနိး ဒီးစီၤနိအၤ ဒီးစီၤအၤဘြၤဟၣ်လၢနီၢ်စၤရါဒီးပှၤအါဒံအါဂၤသ့ၣ်တဖၣ် အဂ့ၢ်လၢဘၣ်ဃးဝဲဒၣ်လၢအဝဲသ့ၣ်တၢ်နာ်မ့ၢ်နီၤ. ပထံၣ်ဘၣ်ဖဲလၢအဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဒူပှၤဃိၤလၢပဂီၢ်နီၤ. ဒီးအဝဲသ့ၣ်တဖၣ်န့ၣ် ပကမၤလိဘၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်နာ်ဝဲဒၣ်ကစၢ်ယွၤအဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်မနုၤလဲၣ်, ဒီးအဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်မ့ၢ်နီၤ. ဒီးတၢ်မ့ၢ်တၢ်လၢမုၢ်ခံနံၤဟီန့ၣ် ပကမၤလိဘၣ်ဃးဝဲဒၣ်လၢစီၤအၤဘြၤဟၣ်အဂ့ၢ်လီၤမ့ၢ်နီၤ. ဒီးပကထံၣ်ဘၣ်ဝဲဖဲလၢ စီၤအၤဘြၤဟၣ်န့ၣ် မ့ၢ်ပှၤတဂၤလၢအဝဲကနၣ်ဝဲဒၣ်ကစၢ်ယွၤ ဒီးမ့ၢ်ပှၤတဂၤလၢ အဝဲသးအိၣ်ဝဲဒၣ်လၢ အဝဲကလုၢ်ထီၣ်ဝဲဒၣ်အဖိခွါစီၤအံၤစဲးဆူကစၢ်ယွၤအအိၣ်မ့ၢ်နီၤ. ဒီးတၢ်မ့ၢ်သးပထံၣ်ဘၣ်ဖဲဟီဒ်န့ၣ် စီၤအၤဘြၤဟၣ်န့ၣ် အဖိခွါတအိၣ်ကနဲတဂၤလၢအမ့ၢ်ဝဲဒၣ်စီၤအံၤစဲးဘၣ်မ့ၢ်နီၤ. အဖိခွါအိၣ်စ့ၢ်ကီးလၢအဂၤတဂၤ အမံၤဝဲဒၣ်လၢစီၤယံးစမၤအ့လးမ့ၢ်နီၤ. ဘၣ်တၢ်အိၣ်ဖျဲၣ်န့ၢ်အီၤလၢနီၢ်ဟၤကၤမ့ၢ်နီၤ, အမ့ၢ်ဝဲဒၣ်နီၢ်စၤရါအကုၢ်မုၣ်မ့ၢ်နီၤ. တၢ်မ့ၢ်သးကစၢ်ယွၤအၢၣ်လီၤအီလီၤတၢ်လၢစီၤအၤဘြၤဟၣ်လၢအကဆိၣ်ဂ့ၤဝဲဒၣ်စီၤအၤဘြၤဟၣ်န့ၣ် ခီဖျိဝဲဒၣ်လၢစီၤအံၤစဲးမ့ၢ်နီၤ. ခီဖျိလၢစီၤအံၤစဲးန့ၣ် ကစၢ်ယွၤကဒုးကဲထီၣ်စီၤအၤဘြၤဟၣ်လၢအကဲဝဲဒၣ်ပှၤကလုာ်သ့ၣ်တဖၣ်အပၢ်မ့ၢ်နီၤ. အဃိန့ၣ် ပမ့ၢ်တဲလၢအဖုၣ်န့ၣ်နီၤ လၢတၢ်န့ၣ်အဃိန့ၣ် စီၤအၤဘြၤဟၣ်န့ၣ် ဘၣ်နီၤဟးထီၣ် ဒီးဘၣ်ဆှၢဝဲဒၣ် မၤနီၢ်ဟၤကၤလၢအဖိခွါစီၤယံးစမၤအ့လးဆူတၢ်လီၢ်အယံၤမ့ၢ်နီၤ. ဒီးတၢ်မ့ၢ်သးတချုးလၢအဝဲဆှၢဝဲဒၣ်ဒံးဘၣ်န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤအၢၣ်လီၤအီလီၤတၢ်လၢအီၤလၢအဝဲကကွၢ်ထွဲဝဲဒၣ်နီၢ်ဟၤကၤ ဒီးအဖိခွါစီၤယံးစမၤအ့လးဂ့ၤဂ့ၤလီၤမ့ၢ်နီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢစီၤအၤဘြၤဟၣ်န့ၣ် ဆှၢဝဲဒၣ်အဝဲသ့ၣ်ခံဂၤဆူတၢ်လီၢ်အယံၤမ့ၢ်နီၤ. ဒီးဖဲန့ၣ်ဝံၤန့ၣ် ပထံၣ်ဘၣ်ဝဲဒၣ်လၢစီၤအၤဘြၤဟၣ်န့ၣ် ကစၢ်ယွၤဃ့အီၤလၢ အဝဲကလဲၤလုၢ်ထီၣ်ဝဲဒၣ် စီၤအံၤစဲးဆူကစၢ်ယွၤအအိၣ်မ့ၢ်နီၤ. ဒီးဖဲမ့ၢ်ပကထံၣ်ဝဲဒၣ်ဖဲအံၤလၢတၢ်တခါန့ၣ် မ့ၢ်ဝဲဒၣ်တၢ်တခါလၢတၢ်ထီဒါဝဲဒၣ် ကစၢ်ယွၤတၢ်အၢၣ်လီၤအီလီၤလၢစီၤအၤဘြၤဟၣ်မ့ၢ်နီၤ. ဘၣ်မနုၤဃိလဲၣ်, ကစၢ်ယွၤန့ၣ် ကဆိၣ်ဂ့ၤဝဲဒၣ်စီၤအၤဘြၤဟၣ်ခီဖျိဝဲဒၣ်လၢစီၤအံၤစဲးမ့ၢ်နီၤ. တၢ်မ့ၢ်တၢ်ဖဲဟီဒုန့ၣ် ပထံၣ်ဘၣ်ဝဲဒၣ်လၢ တၢ်မ့ၢ်တၢ် စီၤအၤဘြၤဟၣ်န့ၣ် ဒိပာ်လီၤသးလၢ အဒိကနၣ်ဝဲဒၣ်ကစၢ်ယွၤကလုၢ်မ့ၢ်နီၤ, လၢအကလဲၤလုၢ်ထီၣ်ဝဲဒၣ်အဖိခွါစီၤအံၤစဲးဆူကစၢ်ယွၤအဂီၢ်မ့ၢ်နီၤ. ဒီးပထံၣ်ဘၣ်ဖဲမ့ၢ်ဖးဖဲဧ့ၤဘြံၤခိၣ် 11 အဆၢဖိ 17 တုၤဝဲဖဲ 19 န့ၣ် ပထံၣ်ဘၣ်ဝဲဒၣ်လၢ အဖိခွါစီၤအံၤစဲးန့ၣ် အလဲၤလုၢ်ထီၣ်လၢကစၢ်ယွၤအအိၣ်မ့ၢ်ဝံၤဒီး သနာ်က့န့ၣ် အဖိခွါမ့ၢ်သံသနာ်က့န့ၣ် ပထံၣ်ဘၣ်ဝဲဒၣ်လၢစီၤအၤဘြၤဟၣ်နာ်ဝဲဒၣ်လၢ ကစၢ်ယွၤကမၤမူထီၣ်ဝဲဒၣ်အဖိခွါစီၤအံၤစဲးမ့ၢ်နီၤ. ဒီးပကထံၣ်ဘၣ်ဖဲအတၢ်နာ်န့ၣ်ဒိၣ်ဒိၣ်မးနီၤ. ပကထံၣ်ဘၣ်ဖဲနီၤ လၢလံာ်စီဆှံပူၤန့ၣ် ပတထံၣ်ဘၣ်ဝဲဒၣ်လၢကစၢ်ယွၤမၤမူထီၣ်ပှၤနီတဂၤဘၣ်မ့ၢ်နီၤ, တချုးဝဲဒၣ်လၢစီၤအၤဘြၤဟၣ်အစိၤဘၣ်န့ၣ်မ့ၢ်နီၤ. တၢ်မ့ၢ်တၢ်ပထံၣ်ဘၣ်ဝဲဒၣ်ဖဲလၢစီၤအၤဘြၤဟၣ်န့ၣ်နာ်နီၤ, ပထံၣ်ဘၣ်စ့ၢ်ကီးဖဲ ရိမ့ၤခိၣ် 4 အဆၢဖိ 17 ဒီးရိမ့ၤခိၣ် 4 အဆၢဖိ 19 တုၤဖဲ 20 န့ၣ် ပထံၣ်ဘၣ်ဝဲဒၣ်လၢစီၤအၤဘြၤဟၣ်နာ်ဝဲဒၣ်လၢ ကစၢ်ယွၤကမၤမူထီၣ်ဝဲဒၣ်အဖိခွါမ့ၢ်နီၤ. ဒီးပကထံၣ်ဘၣ်ဖဲအံၤလၢနီၤ ဘၣ်မနုၤဃိလဲၣ် စီၤအၤဘြၤဟၣ်န့ၣ်မၤလိဘၣ်စ့ၢ်ကီးလၢ အဖိခွါစီၤအံၤစဲးန့ၣ် မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဒီးအတၢ်လီၤလး ဒီးမ့တမ့ၢ်ကစၢ်ယွၤတၢ်ဟ့ၣ်အဃိဘၣ်န့ၣ် အဖိခွါန့ၣ် တမ့ၢ်လၢကအိၣ်ဖျဲၣ်ထီၣ်လၢအဝဲသ့ၣ်အဂီၢ်စ့ၢ်ကီးဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်ခံဂၤလၢအမ့ၢ်ဝဲဒၣ် လၢအမါနီၢ်စၤရါန့ၣ် အသးပှၢ်ဒိၣ်မးလၢအဝဲကအိၣ်ဖျဲၣ်အဖိခွါစ့ၢ်ကီးမ့ၢ်နီၤ. အဃိန့ၣ် ခီဖျိလၢကစၢ်ယွၤအတၢ်လီၤလးအဃိန့ၣ် အဝဲသ့ၣ်န့ၢ်ဘၣ်ဝဲဒၣ်အဖိခွါမ့ၢ်နီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢစီၤအၤဘြၤဟၣ်န့ၣ်နာ်ဝဲဒၣ်ကစၢ်ယွၤဒိၣ်မးမ့ၢ်နီၤ. ဒီးခီဖျိလၢအတၢ်နာ်အဃိန့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤပာ်တီပာ်လိၤအီၤစ့ၢ်ကီးမ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒုးပှဲၤပှဲၤလီၤမ့ၢ်နီၤ. ဒီးလၢခံကတၢၢ်န့ၣ် ပကဖးဝဲဒၣ်လံာ်စီဆှံဖဲ ဧ့ၤဘြံၤခိၣ် 11 အဆၢဖိ 1 တုၤဝဲဖဲ အဆၢဖိ ဧ့ၤဘြံၤခိၣ် 11 အဆၢဖိ 1 ဖဲပထံၣ်ဘၣ်ဝဲဒၣ်လၢအတဲပှၤ, ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ် အတၢ်သန့ၤပသး လၢတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤနီၤ. ပထံၣ်ဘၣ်ဝဲဒၣ်လၢတၢ်လၢတၢ်နာ်န့ၣ်နီၤ, ပနာ်ဝဲဒၣ်လၢ ပကန့ၢ်ဘၣ်နီၤ, ပတၢ်မုၢ်လၢ်အိၣ်လၢပကန့ၢ်ဘၣ်နီၤ, ပတထံၣ်အမိၢ်လံၤမိၢ်ပှၢ်သနာ်က့ ပနာ်ဝဲဒၣ်လၢပကန့ၢ်ဘၣ်မ့ၢ်နီၤ. အဃိန့ၣ် တၢ်မၤလိတဘျီညါဒုနီၤ, အဃိန့ၣ်လၢပတၢ်အိၣ်မူပူၤန့ၣ် မ်ပကနာ်စ့ၢ်ကီးကစၢ်ယွၤမ့ၢ်နီၤ. ဘၣ်မနုၤဃိလဲၣ်, တၢ်လၢကစၢ်ယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်မ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒုးပှဲၤပှဲၤအံၤလီၤနီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. တၢ်ဘျုး တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးကတိၤဝဲဒၣ်ကစၢ်အကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ် မ့ၢ်ဝဲဒၣ် မုၢ်သၢနံၤခိၣ်တီ မ့ၢ်ဝဲဒၣ် စီၤမိၤၡ့ နာ်တၢ်လၢတထံၣ်ဘၣ်ဝဲအပူၤ. လံာ်စီဆှံလၢပထံၣ်ဘၣ်ဝဲတနံၤညါအံၤ ဧ့ၤဘြံၤခိၣ် 11 အဆၢဖိ 21 တုၤလၢ 28 န့ၣ်လီၤ. လၢတၢ်နာ်စီၤယၤကိာ် ဖဲအဝဲသးပှၢ်အကတီၢ်အခါ, ဒီးဖဲဘူးကသံအခါန့ၣ် အဝဲဆိၣ်ဂ့ၤဝဲဒၣ် စီၤယိၤသးအဖိခွါခံဂၤ, ဒီးဘါတၢ်. ဖ ဖဲအဝဲပိာ်သန့ၤအသးလၢနီၣ်ထိးဘိအကတီၢ်ခါန့ၣ် အဝဲဆိၣ်ဂ့ၤဝဲဒၣ် စီၤယိၤသးဖိခွါခံဂၤန့ၣ်လီၤ. ဖဲအံၤန့ၣ် ပမၤလိဘၣ်ဝဲတၢ်မၤလိဒ်လဲၣ်. ဖဲပသးပှၢ်အကတီၢ်ခါန့ၣ် တၢ်မၤလၢပမၤညီနုၢ်အီၤဒုး ဘၣ်သ့ၣ်သ့ၣ်ပမၤတကဲလၢၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢပမၤသ့တခါန့ၣ် မ့ၢ်ဝဲဒၣ်လၢပကဆိၣ်ဂ့ၤဝဲဒၣ်ပှၤဂၤန့ၣ်လီၤ. ပှၤသးပှၢ်အတၢ်ဆိၣ်ဂ့ၤဆိၣ်ဝါ မ့ၢ်တၢ်တခါလၢအလုၢ်ဒိၣ်ပှ့ၤဒိၣ်န့ၣ် ပထံၣ်ဘၣ်ဝဲလီၤ. လၢတၢ်နာ်စီၤမိၤၡ့ အမိၢ်ပၢ်ပာ်ခူသူၣ်အီၤ 3 လါ ဖဲအဝဲအိၣ်ဖျဲၣ်ထီၣ်အကတီၢ်ခါန့ၣ်လီၤ. ဒီးအဝဲသ့ၣ်ထံၣ်ဘၣ်ဝဲလၢ ယွၤဟ့ၣ်လီၤဝဲဒၣ် ဖိသၣ်တဂၤအံၤ လီၤဆီန့ၢ်ဒံးဖိသၣ်အဂၤအဃိ, ဒီးအဝဲသ့ၣ်တဖၣ်တပျံၤဝဲဒၣ် ဒ်သိးလၢကဒိကနၣ်ဝဲဒၣ်စီၤပၤအကလုၢ်ဘၣ်န့ၣ်လီၤ. လၢတၢ်နာ်စီၤမိၤၡ့ ဖဲအဝဲဒိၣ်ထီၣ်အခါ, အဝဲသမၢဝဲစ့ၢ်ကီးလၢတၢ်ကကိးအီၤလၢစီၤပၤဖၤရိၤအဖိမုၣ်အဖိခွါန့ၣ်ဘၣ်လီၤ. ဒီးအဝဲဃုထၢဝဲဒၣ်လၢကဘၣ်နးဘၣ်ဖှီၣ် ဃုာ်ဒီးယွၤအပှၤဂီၢ်မုၢ် ဒိၣ်န့ၢ်ဒံး ဒ်သိးလၢအဝဲကအိၣ်မူလၢတၢ်သူၣ်ဖှံသးညီ ဖဲအတၢ်အိၣ်မူတစိၢ်တလီၢ်ဖိန့ၣ် အဝဲတဘၣ်သူၣ်ဘၣ်သးဘၣ်န့ၣ်လီၤ. စီၤမိၤၡ့ အဝဲအဲၣ်ဝဲဒၣ်အပှၤကလုာ်, ဒီးတမ့ၢ်ပှၤတဂၤလၢလီၤဂာ်ဒ်စီၤၡံစိၣ်အသိးဘၣ်. မ့ၢ်ပှၤတဂၤလၢတအဲၣ်လီၤအသးဘၣ်. ကဒဲးဘၣ်ဒီး မ့ၢ်ပှၤတဂၤလၢ တမၤတံၤသကိးဒီးဒုၣ်ဒါ, ဒီးတဟံးန့ၢ်ဝဲဒၣ်အမါစ့ၢ်ကီးလၢဒုၣ်ဒါဘၣ်န့ၣ်လီၤ. ဒီးဆိကမိၣ်ဝဲဒၣ်လၢ ကဘၣ်တူၢ်ဘၣ်ဝဲဒၣ် ခရံာ်အတၢ်ဒုၣ်ဒွဲၣ်အံၤဂ့ၤန့ၢ်ဒံး ကမၤန့ၢ်ဝဲဒၣ်တၢ်ထူးတၢ်တီၤလၢကီၢ်အဲၤကူပတူး, ကဒဲးဘၣ်ဒီးအဝဲကွၢ်ဝဲဒၣ်တၢ်လိၤလိၤဆူ ယွၤအတၢ်ကဟ့ၣ်အီၤတၢ်ဘူးတၢ်လဲန့ၣ်လီၤ. စီၤမိၤၡ့သ့ၣ်ညါဝဲဒၣ်လၢဟီၣ်ခိၣ်တဘ့ၣ်အံၤန့ၣ် တမ့ၢ်လၢကလီၤစိၤလီၤထီဘၣ်, မ့ၢ်ဝဲဒၣ်တၢ်တစိၢ်တလီၢ်န့ၣ်လီၤ. အဃိန့ၣ် အဝဲဃုထၢဝဲဒၣ်လၢ တၢ်လၢကဟဲခါဆူညါ တၢ်လၢအဝဲတထံၣ်စိဘၣ်စၢၤဘၣ်, ဒီးပထံၣ်ဘၣ်လၢ 2 ကရံၣ်သူး 4 အဆၢဖိ 18 နာ်က့န့ၣ် ပာ်ဖျါဝဲစ့ၢ်ကီးလီၤ. ဒီးတၢ်လၢပထံၣ်အီၤလၢ မုၢ်မဆါတနံၤညါအံၤန့ၣ် တယံာ်ဘၣ်န့ၣ် ကလီၤမၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢပတထံၣ်ဆိအီၤဘၣ်, တၢ်လၢကဟဲခါဆူညါန့ၣ် will last forever, ကအိၣ်ဝဲလီၤစိၤလီၤထီန့ၣ်လီၤ. စီၤမိၤၡ့အတၢ်ဃုထၢဝဲအံၤ မ့ၢ်ဝဲဒၣ် တၢ်ဃုထၢလၢ တၢ်ဘူးတၢ်လဲ အဒိၣ်အမုၢ်, တၢ်လၢတထံၣ်စိဘၣ်စၢၤဘၣ်, ဒီးကဟဲဝဲခါဆူညါလၢအဂီၢ်န့ၣ်လီၤ. ဒီးလၢတၢ်နာ်စီၤမိၤၡ့ ပာ်တီၢ်က့ၤဝဲဒၣ်ကီၢ်အဲၤကူပတူး, ဒီးတပျံၤဝဲစ့ၢ်ကီးစီၤပၤအတၢ်သးဒိၣ်ထီၣ်ဘၣ်န့ၣ်လီၤ. ခီဖျိလၢအဝဲပာ်ဝဲဒၣ်အမဲာ်သၣ်ချံလိၤလိၤ ဆူပှၤတဂၤလၢ တထံၣ်ဆိအီၤဘၣ်တဂၤအအိၣ်န့ၣ်လီၤ. စီၤမိၤၡ့ ဖဲအဝဲနီၢ်စံးအခါ, ဒီးအမိၢ်ပၢ်တပျံၤဝဲစ့ၢ်ကီးလၢစီၤပၤဖၤရိၤစ့ၢ်ကီးဘၣ်. ဒ်န့ၣ်အသိး ဖဲအဝဲဒိၣ်ထီၣ်စ့ၢ်ကီး အဝဲတပျံၤဝဲစ့ၢ်ကီးစီၤပၤဖၤရိၤ ကသးထီၣ်အီၤန့ၣ် အဝဲတပျံၤဝဲစ့ၢ်ကီးဘၣ်လီၤ. လၢတၢ်နာ်စီၤမိၤၡ့ မၤလိာ်ဝဲဒၣ်ပှၤအံၣ်စရ့လးဖိ ဒ်သိးလၢကမၤဝဲဒၣ် ဘူၣ်လၢကပၤ, ဒ်သိးလၢကဖှံဝဲဒၣ်တၢ်သွံၣ်ဝဲအံၤလၢပဲတြီခိၣ်တီ ဒ်န့ၣ်ဒီး မူခိၣ်ကလူးသုတမၤသံဝဲဒၣ်ဖိဝဲၢ်ဖိတဂ့ၤန့ၣ်လီၤ. စီၤမိၤၡ့မ့ၢ်ပှၤတဂၤ, ပှၤခံဂၤတဂၤလၢ ပကွၢ်လိအီၤသ့လၢဘၣ်ဃးဒီးတၢ်နာ်န့ၣ်လီၤ. စီၤမိၤၡ့အတၢ်အိၣ်မူ ဒီးတဲဖျါထီၣ်ဝဲ ကဒဲးဘၣ်ဒီးမၤကတၢၢ်က့ၤဝဲလၢတၢ်ခံခါလၢတၢ်တဒိကနၣ်ဝဲဒၣ်စီၤပၤအကလုၢ်ဘၣ်န့ၣ်လီၤ. တၢတခါ ဒီးအမိၢ်ပၢ်ပာ်ခူသူၣ်အီၤ ဖဲအဝဲအိၣ်ဖျဲၣ်အကတီၢ်အခါ ခီဖျိလၢအဝဲသ့ၣ်တပျံၤဝဲဒၣ် စီၤပၤအတၢ်ဘိးဘၣ်သ့ၣ်ညါလီၤဘၣ်န့ၣ်လီၤ. ခံတခါ စီၤမိၤၡ့ပာ်တီၢ်က့ၤဝဲဒၣ်ကီၢ်အဲၤကူပတူး, ဒီးအဝဲတပျံၤဝဲစ့ၢ်ကီးစီၤပၤအတၢ်သးဒိၣ်ထီၣ်ဘၣ်န့ၣ်လီၤ. အဒိၣ်ကတၢၢ်တခါလၢစီၤမိၤၡ့အတၢ်ဟူးတၢ်ဂဲၤန့ၣ် ပထံၣ်ဘၣ်လၢအဝဲသမၢက့ၤဝဲဒၣ်လၢ တၢ်ကကိးလၢစီၤပၤဖၤရိၤအဖိမုၣ်အဖိခွါန့ၣ်လီၤ. ဒီးအဝဲအံၤ ပာ်ဖျါဝဲဒၣ်လၢစီၤမိၤၡ့ဘၣ်တၢ်ကွၢ်လုၢ်ဖိးအီၤလၢ စီၤပၤဖၤရိၤအဖိမုၣ်အဃိန့ၣ် တၢ်ဟ့ၣ်ကူၣ်လၢအဝဲမ့ၢ်ပှၤတဂၤလၢအိၣ်ဆီလီၤပာ်လီၤအသးလၢကကဲဝဲဒၣ်စီၤပၤဖၤရိၤခံဂၤတဂၤန့ၣ်စ့ၢ်ကီးလီၤ. စီၤမိၤၡ့တမံၤတမံၤန့ၣ် အဝဲသးအိၣ်တဝဲပာ်တီၢ်က့ၤဝဲဒၣ်တၢ်ထူးတၢ်တီၤ, ကဒဲးဘၣ်ဒီး ဒ်သိးလၢအဝဲကကဲထီၣ်ဝဲဒၣ် ပှၤတဂၤလၢအိၣ်ဒီးအစိကမီၤကပၢတၢ်ပြးလၢထံလီၢ်ကီၢ်ပူၤအကတီၢ်ခါန့ၣ် တမၤဝဲဘၣ်. မ့မ့ၢ်တခီန့ၣ် အဝဲကဲထီၣ်ဝဲဒၣ်ခိၣ်နၢ်တဂၤလၢအမ့ၢ်ဝဲဒၣ် ကုၢ်လၢဘၣ်နးဘၣ်ဖှီၣ် ကုၢ်လၢကမၤန့ၢ်က့ၤဝဲဒၣ်တၢ်သဘျ့ခိၣ်နၢ်တဂၤန့ၣ်လီၤ. စီၤမိၤၡ့ မ့ၢ်ပှၤတဂၤလၢ တၢ်ထံၣ်စိပာ်န့ၣ် တလၢကွံာ်ဝဲဒၣ် စီၤပၤအတၢ်အၢၣ်လီၤအီလီၤလၢကီၢ်အဲၤကူပတူး, ဒီးကွၢ်ဃီၤဝဲဒၣ်လိၤလိၤ ဆူတၢ်လၢအဝဲတထံၣ်စိဘၣ် လၢအမ့ၢ်ဝဲဒၣ်ယွၤအတၢ်အၢၣ်လီၤအီလီၤန့ၣ်လီၤ. ဧ့ၤဘြံၤပာ်ဖျါထီၣ်ဝဲဖဲစ့ၢ်ကီးလၢစီၤမိၤၡ့အတၢ်ထံၣ် ကွၢ်ထီၣ်ဝဲဒၣ်လၢအမ့ၢ်ဝဲဒၣ်တၢ်ဘူးတၢ်လဲ လၢတမ့ၢ်ဝဲဒၣ် ကီၢ်အဲၤကူပတူးအတၢ်ထူးတၢ်တီၤဘၣ်န့ၣ်လီၤ. အဝဲမုၢ်လၢ်ဝဲဒၣ် တၢ်ဘူးတၢ်လဲတခါဃီ လၢတၢ်ပာ်ဖျါထီၣ်က့ၤအီၤ တၢ်ပာ်ဖျါက့ၤအီၤလၢ ဧ့ၤဘြံၤ 10 အဆၢဖိ 35 အပူၤန့ၣ် လၢအမ့ၢ်ဝဲဒၣ် ယွၤအၢၣ်လီၤအီလီၤဝဲဒၣ် ဆူပှၤသ့ၣ်တဖၣ်လၢစူၢ်က့ၤနာ်က့ၤအီၤ ကဒိးန့ၢ်ဘၣ်ဝဲဒၣ် တၢ်ဘူးတၢ်လဲဖးဒိၣ်ဝဲအံၤလီၤ. စီၤမိၤၡ့ဃုထၢဝဲဒၣ်လၢ ကဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ် ဒီးဆီတလဲက့ၤဝဲဒၣ် ကီၢ်အဲၤကူပတူးအတၢ်ထူးတၢ်တီၤ ဒီးဟံးဃာ်ဝဲဒၣ် ယွၤ ကစၢ်ခရံာ်အတၢ်ဒုၣ်ဒွဲၣ် ခီဖျိလၢအဝဲနာ်ဝဲဒၣ် တၢ်ဟ့ၣ်လၢကစၢ်ခရံာ်န့ၣ် ဒိၣ်န့ၢ်ဒံး တၢ်သ့ၣ်တဖၣ်လၢ ကဒိးန့ၢ်ဘၣ်ဝဲလၢကီၢ်အဲၤကူပတူးန့ၣ်လီၤ. စီၤမိၤၡ့ မ့ၢ်ပှၤတဂၤလၢ ကွၢ်ဝဲဒၣ်လိၤလိၤ ဆူယွၤအတၢ်ကတဲာ်ကတီၤတၢ်လၢအဂီၢ်န့ၣ်လီၤ. တၢ်သူၣ်ဖှံသးညီလၢတၢ်ဒဲးဘးလၢ အဝဲဟီၣ်ခိၣ်တဘ့ၣ်န့ၣ် မ့ၢ်ဝဲဒၣ်တၢ်တစိၢ်တလီၢ်လီၤ. ဒီးတအိၣ်ဝဲဒၣ်လီၤစိၤလီၤထီဘၣ်န့ၣ်လီၤ. ဟီၣ်ခိၣ်လၢပအိၣ်တဘ့ၣ်န့ၣ် မ့ၢ်ဝဲဒၣ်ကိးဝဲဒၣ်လၢ seasonal အကတီၢ်ဟဲဒီးအကတီၢ်ဘၣ်ဒီးအဝဲက့ၤဝဲန့ၣ်လီၤ. အဃိဒီးဖဲအံၤန့ၣ် စီၤမိၤၡ့မ့ၢ်ဟံးဘၣ်ဝဲဒၣ်လီၢ်လၤ ဒ်စီၤပၤဖၤရိၤတဂၤအသိး, ဖဲအဝဲသံအကတီၢ်အခါန့ၣ် ဘၣ်သ့ၣ်သ့ၣ် တၢ်ကပၤလၢကုၢ်ပူၤ လၢတၢ် လၢအမိၢ်ပှၢ် ဘၣ်သ့ၣ်တၢ်ကပၤတံၢ်ယၤအီၤ, ကဒဲးဘးဘၣ်သ့ၣ်လၢမုၢ်မဆါနံၤညါန့ၣ် အဝဲကအိၣ်ဝဲဒံးလၢကုၢ်ပူၤ လၢတၢ် preserve ဝဲဒၣ်အ body ဝဲအံၤလီၤ. ခီဖျိလၢ စီၤမိၤၡ့ အိၣ်ဝဲဒီး တၢ်ဃုထၢလၢအဂ့ၤ, နာ်ဝဲဒၣ် တၢ်လၢတထံၣ်စိဘၣ်တခါ, အဃိသတးဒီး အခဲအံၤစီၤမိၤၡ့အိၣ်ဖဲလဲၣ်. ခဲအံၤ စီၤမိၤၡ့ အိၣ်ဝဲဒၣ်လၢမူခိၣ်လီၤ. ဖဲအသံဝံၤလီၢ်ခံန့ၣ် အဝဲန့ၢ်ဘၣ်တၢ်ခွဲးတၢ်ယာ်လၢ ယွၤ ဒုးဂဲၤဆၢထၢၣ်က့ၤအီၤ, ဒီးအိၣ်ဘၣ်ဝဲဒၣ်ဒီးယွၤခဲအံၤလၢမူခိၣ်လီၤစိၤလီၤထီန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဘူးတၢ်လဲလၢစီၤမိၤၡ့မုၢ်လၢ်ဝဲန့ၣ်လီၤ. ဒီးအဝဲအတၢ်ဃုထၢအံၤန့ၣ် မၤစၢၤ ပဝဲသ့ၣ်တဖၣ်လၢ ပကဃုထၢတၢ်လၢအဂ့ၤစ့ၢ်ကီးန့ၣ်လီၤ. စီၤမိၤၡ့အတၢ်မၤလိန့ၣ်ဟ့ၣ်ပှၤတၢ်မနုၤလဲၣ်. စီၤမိၤၡ့အတၢ်မၤလိဟ့ၣ်ပှၤလၢပကဘၣ်ဃုထၢဝဲဒၣ် တၢ်ဃုထၢလၢအဂ့ၤ, ပတၢ်ဃုထၢသ့ၣ်တဖၣ်န့ၣ် တမ့ၢ်လၢ ကဒိးသန့ၤအသးလၢဟီၣ်ခိၣ်အတၢ်ထူးတၢ်တီၤ အတၢ်ထံၣ်စိလၢမုၢ်မဆါနံၤညါအံၤတမ့ၢ်ဘၣ်. တၢ်လၢ ပဃုထၢလၢမုၢ်မဆါနံၤညါန့ၣ် ကဘၣ်မ့ၢ်ဒိးသန့ၤအသးလၢ တၢ်လၢပတထံၣ်စိဒံးဘၣ်, ဟီၣ်ခိၣ်တဘ့ၣ်လၢကဟဲခါဆူညါလၢနၤယၤသ့ၣ်တဖၣ် ကအိၣ်ဝဲဒၣ်လီၤစိၤလီၤထီန့ၣ် မ့ၢ်တၢ်အရ့ဒိၣ်လီၤ. တၢ်လၢပထံၣ်ဝဲလၢမုၢ်မဆါနံၤညါလၢပမဲာ်ချံန့ၣ် မုၢ်တနံၤန့ၣ် ကလီၤမၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢလီၤမၢ်ဝဲဒၣ်တသ့ဘၣ် ကအိၣ်ဝဲလီၤစိၤလီၤထီန့ၣ် မ့ၢ်ဝဲဒၣ် တၢ်တခါလၢကဟဲခါဆူညါ, တၢ်လၢပထံၣ်စိဘၣ်စၢၤဒံးဘၣ် မ့ၢ်ဝဲဒၣ်မူခိၣ်ဘီမုၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးမ်ယွၤဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးနီၢ်ဂၤဒဲး ဒ်သိးန့ၣ်တက့ၢ်. အၤမ့ၣ်. ကဲဂ့ၤလံ ခဲပကစးမၤလိဒီးတၢ်မၤလိလၢသီတနံၤကဒီး တၢ်မၤလိမုၢ်လွံၢ်နံၤ တၢ်မၤလိခိၣ်တီန့ၣ် လၢတၢ်နာ်နီၣ်ရၤဃာ်ဒီးပှၤဂၤတဖၣ်နီၤ. ဖဲန့ၣ် ဖဲမ့ၢ်ကမၤလိဝဲဒ်သိးစီၤအၤဘြၤဟၣ်မ့ၢ်ဂ့ၤ စီၤမိၤၡ့မ့ၢ်ဂ့ၤနီၤ, ခဲခါအံၤန့ၣ် ပှၤလၢခံတဖုဒီး ပကမၤလိဝဲဂ့ၤနီၤ. ဖဲန့ၣ် ပကဖးလၢလံာ်ဧ့ၤဘြံၤခိၣ် 11 ဆၢဖိ 31 ဖဲန့ၣ် လၢတၢ်နာ် ပှၤဃ့သ့ၣ်မုၣ်နီၣ်ရၤဃာ်တဂၤ တူၢ်လိာ်ပှၤကွၢ်ဟုၣ်တၢ်လၢတၢ်ဃူတၢ်ဖိးသတးဒီး တဟးဂီၤဃုာ်ဒီးပှၤတစူၢ်တနာ်ဘၣ်န့ၣ်ဘၣ်. 32 ဒီးမ့ၢ်ယကစံးဒံးလၢမနုၤတမံၤလဲၣ်, ဖဲန့ၣ် ပှၤကွဲးလံာ်ဖိ ပှၤကွဲးလံာ်စီဆှံ လံာ်ဧ့ၤဘြံၤဒီးတဲဝဲဒ်လဲၣ်နီၤ. အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်ဘၣ်ဃးဒီးစီၤကံဒိၣ်, ဒီးစီၤဘၤၡၤ, ဒီးစီၤၡံၡိၣ်, ဒီးစီၤယဖသး, ဒီးစီၤဒၤဝံး, စီၤၡမူၤအ့လး, ဒီးဝံသ့ၣ်တဖၣ်အဂ့ၢ်အကျိၤဒီး အဆၢအကတီၢ်တလၢတပှဲၤဘၣ်လီၤ. ဖဲအံၤန့ၣ်နီၤ စီၤပီလူးတဲဝဲဒ်လဲၣ်နီၤ, ယတၢ်မ့ၢ်တဲဘၣ်ဃးဒီးပှၤလၢအဂၤသ့ၣ်တဖၣ်ဂ့ၢ် အိၣ်ဒီဒူၣ်န့ၣ်နီၤ, ပှၤလၢတၢ်စူၢ်တၢ်နာ်အပူၤ, သနာ်က့စီၤပီလူးမၤကတၢၢ်ဖဲတချုးလၢယဲထီၣ်ဝဲဒၣ် ပှၤအမံၤဒီးတၢ်ဂ့ၢ်တၢ်ကျိၤဒံးဘၣ်န့ၣ်, ဖ ဖဲန့ၣ်စီၤပီလူးမၤကတၢၢ်ဖဲတဂၤန့ၣ် ကဲဝဲဒၣ်လၢတၢ်နာ်, ဖဲကမၤလိလၢတၢ်နာ်စီၤအၤဘြၤဟၣ်, လၢတၢ်နာ်စီၤအံၤစဲး, လၢတၢ်နာ်စီၤယိၤသး, လၢတၢ်နာ်စီၤမိၤၡ့မ့ၢ်ဧါ, အကတၢၢ်တဂၤဖဲန့ၣ်နီၤ, တၢ်စံးတၢ်န့ၣ် လၢတၢ်နာ် နီၢ်ရၤဃး, လံာ်စီဆှံတကိးဝဲနီၢ်ရၤဃးယိၤဘၣ်, အတၢ်မၤမနုၤလဲၣ်ဖဲ ပှၤဃဲသ့ၣ်မုၣ်နီၢ်ရၤဃး ပိာ်မုၣ်လၢဟးဂီၤတဂၤ, ဘၣ်မနုၤဃိလၢပိာ်မုၣ်တဂၤနီၤ, မ့ၢ်ဝဲဒၣ်ပှၤကနၣ်ဟၣ်ဖိ, ပှၤကနၣ်ဖိလၢပှၤအံၣ်စရ့လးဖိကလဲၤထီၣ်ဒုးဝဲဒၣ်ဖဲန့ၣ်, ဒီးဖဲန့ၣ်နီၤ ယွၤကဟ့ၣ်လီၤအဝဲသ့ၣ်လၢပှၤအံၣ်စရ့လးဖိအစုပူၤလီၤ. ဒီးပှၤတဂၤလၢမတဂၤမးတဆိကမိၣ်လၢနီၤ, အမံၤကအိၣ်ဖျါဝဲလၢ လံာ်ဧ့ၤဘြံၤအခိၣ်11ပူၤ လၢတၢ်နာ် လံာ်စီဆှံခိၣ်တစဲးအပူၤ, ဒီးဘၣ်မနုၤဃိလဲၣ် ပကမၤလိဖဲန့ၣ်, ဘၣ်မနုၤလၢပှၤပိာ်မုၣ်ဟးဂီၤတဂၤန့ၣ် အမံၤဘၣ်အိၣ်လၢတၢ်နာ်ကျါလဲၣ်. ပကမၤလိဖဲ လံာ်စီဆှံစံးဝဲနီၤ, လၢတၢ်နာ်ပှၤဃ့သ့ၣ်မုၣ်နီၢ်ရၤဃးတူၢ်လိာ်ပှၤဟုၣ်ကွၢ်ဟုၣ်တၢ်လၢတၢ်ဃူတၢ်ဖိးသးဒီး တဟးဂီၤဃုာ်လၢပှၤတစူၢ်တနာ်ဘၣ်န့ၣ်ဘၣ်အကျါဘၣ်. ဖဲဖဲအံၤန့ၣ် ပသ့ၣ်ညါဘၣ်စဲဃဲးလၢနီၤ, နီၢ်ရၤဃးတဂၤအံၤနီၤ အမ့ၢ်ကဲပှၤဟးဂီၤဖိဒၣ်လဲာ် အမ့ၢ်ကဲပှၤဃ့သ့ၣ်မုၣ်ဒၣ်လဲာ်နီၤ, အမ့ၢ်တထံၣ်ဘၣ် တၢ်လီၤလးလၢကစၢ်ယွၤမၤဝဲလၢပှၤအကူပတူးပူၤ လၢကစၢ်ယွၤထုးထီၣ်ပှၤအံၣ်စရ့လးဖိအဆၢကတီၢ်, အမ့ၢ်တလဲၤခီဂာ်ဘၣ်ပီၣ်လဲၣ်ဂီၤ, အမ့ၢ်တအီၣ်ဘၣ်ကိၣ်မးနးဘၣ်, သနာ်က့န့ၣ်နီၤ, တၢ်လၢအဝဲနၢ်ဟူဝဲဒၣ်လၢယွၤမၤန့ၢ်တၢ်လၢပှၤအံၣ်စရ့လးဖိအဂီၢ်သ့ၣ်တဖၣ်န့ၣ် အဝဲနာ်ဝဲလၢတၢ်မ့ၢ်တၢ်တီ, အဝဲနာ်ဝဲလၢကစၢ်ယွၤတဂၤအံၤ မ့ၢ်ကစၢ်ယွၤလၢအိၣ်လၢအစိကမီၤ, ကစၢ်ယွၤမ့ၢ်တဲတၢတတၢ မ့ၢ်တဲသံတသံ မ့ၢ်တဲမူတမူလီၤ. အဝဲတၢ်နာ်ဝဲန့ၣ်အဃိဒီး အဝဲဒိကနၣ်ဝဲဒၣ်ဒီး အဝဲမၤပိာ်ထွဲဝဲဒၣ် ပှၤသ့ၣ်တဖၣ်န့ၣ်အကလုၢ်ဒီး နီၢ်ရၤဃးဒီးဟံၣ်ဖိဃီဖိသ့ၣ်တဖၣ်န့ၣ် ပူၤဖျဲးဝဲတၢ်တဘျီန့ၣ်လီၤ. အဃိန့ၣ်နီၤ ပမ့ၢ်ကွၢ်နီၢ်ရၤဃးအဂ့ၢ်အကျိၤဖဲအံၤန့ၣ် ဟ့ၣ်ပှၤတၢ်မၤလိစ့ၢ်ကီးလီၤ. ပနီၢ်ကစၢ်ဒၣ်ဝဲနီၤ ပမ့ၢ်တလဲၤခီဖျိဘၣ် ပမ့ၢ်တထံၣ်ဘၣ် ဒ်သိးပှၤဧ့ၤဘြံၤဖိသ့ၣ်တဖၣ်အသိးန့ၣ်နီၤ အဝဲသ့ၣ်တထံၣ်ဘၣ်ကစၢ်ခရံာ်ဘၣ်. အဝဲသ့ၣ်နၢ်ဟူဝဲဒၣ်လၢကစၢ်ခရံာ်မၤတၢ်လီၤလး အနာ်က့အဝဲသ့ၣ်တထံၣ်ဘၣ်ဘၣ်. အဝဲသ့ၣ်နၢ်ဟူဝဲလၢကစၢ်ခရံာ်မ့ၢ်ကစၢ်တဂၤလၢနီၤ သမူထီၣ်က့ၤ အဝဲသ့ၣ်တထံၣ်ဘၣ်ဒၣ်ဘၣ်. သနာ်က့ဒ်န့ၣ်အသိးစ့ၢ်ကီး ပဝဲဒၣ်စ့ၢ်ကီးန့ၣ်နီၤ ပနၢ်ဟူဘၣ်လၢကစၢ်ခရံာ် ပဖးဝဲလၢကစၢ်ခရံာ်အဂ့ၢ် ဒီးကစၢ်ခရံာ်မ့ၢ်လၢကစၢ်ယွၤတဂၤအသိး ဒီးကစၢ်ခရံာ်မၤတၢ်ဒ်အံၤဒ်နုၤ ဒီးကစၢ်ခရံာ်နီၤ သံဒီးသမူထီၣ်က့ၤ ပတထံၣ်ဘၣ်လၢပမဲာ်ဘၣ်. ဒ်နီၢ်ရၤဃးတထံၣ်ဘၣ်လၢအမဲာ်ဘၣ်ဒီးနာ်ဝဲအသိးဒီး အဝဲဒၣ်စ့ၢ်ကီး ပတထံၣ်ဘၣ်လၢပမဲာ်ဘၣ်ဒီး ပမ့ၢ်နာ်လၢကစၢ်တဂၤအံၤ မ့ၢ်ကစၢ်လၢအမူဝဲဒီး ဟ့ၣ်ပှၤတၢ်စိတၢ်ကမီၤသ့ဒီးနီၤ ကစၢ်ယွၤ နီၢ်ကစၢ်ဒၣ်ဝဲကပာ်တီပာ်လိၤပှၤ လၢကစၢ်ခရံာ်တၢ်တီတၢ်လိၤအဃိ ဒီးလၢတၢ်နာ်အပူၤဒီးနီၤ ပကဒိးန့ၢ်ဘၣ်တၢ်မူထူယိာ်သ့စ့ၢ်ကီးလီၤ. ပကဲထီၣ်ဝဲဒၣ်ယွၤဖိယွၤလံၤ ပကဲထီၣ်ယွၤဟံၣ်ဖိဃီဖိသ့စ့ၢ်ကီး ဒ်နီၢ်ရၤဃးတဂၤအသိးစ့ၢ်ကီးလီၤ. ဒီးအမ့ၢ်ကဲပှၤကနၣ်ဟၣ်ဖိသနာ်က့န့ၣ်နီၤ လံာ်စီဆှံတဲဝဲဒ်လဲၣ်န့ၣ် မ့ၢ်ကွၢ်က့ၤလၢလံာ်မးသဲအခိၣ်1ပူၤန့ၣ်နီၤ နီၢ်ရၤဃးဘၣ်တၢ်ယၢၤလၢကစၢ်ခရံာ်အစံးအသွဲၣ်ကျါပၣ်ဖဲန့ၣ် ကဲဝဲဒၣ်စီၤဒၤဝံးအဖံဖးဒိၣ်ဖဲန့ၣ်. အဃိနီၤ ပမ့ၢ်ကွၢ်က့ၤနီၢ်ရၤဃးတဂၤအဂ့ၢ်န့ၣ်နီၤ တၢ်လၢအမၤတ့ၢ်ဝဲလၢအပူၤကွံာ် ဒ်အမ့ၢ်ပိာ်မုၣ်ဟးဂီၤတဂၤအသိးန့ၣ်နီၤ တမ့ၢ်တၢ်တခါလၢအကါဒိၣ်ဒီးအရ့ဒိၣ်လၢယွၤအမဲာ်ညါဘၣ်. တၢ်ဆၢတဲာ်လၢအမၤဝဲလၢတၢ်တနံၤန့ၣ် ဒီးတၢ်နာ်လၢအပာ်ဖျါထီၣ်ဝဲလၢတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်လၢတၢ်တနံၤန့ၣ်နီၤ လဲက့ၤအသးသမူဖဲန့ၣ်ဒီး ဘၣ်တၢ်ပာ်တီပာ်လိၤက့ၤအီၤ. အမ့ၢ်ကဲပှၤဟးဂီၤဖိသနာ်က့န့ၣ် ယွၤပာ်တီပာ်လိၤက့ၤအီၤ, ဒီးယွၤဟ့ၣ်က့ၤအီၤအမံၤလၢ လၢတၢ်နာ် ပှၤဃ့သ့ၣ်မုၣ်နီၢ်ရၤဃး အမံၤမ့ၢ်အိၣ်တီၢ်ဒံး လၢပှၤဃ့သ့ၣ်မုၣ်နီၢ်ရၤဃးသနာ်က့န့ၣ်နီၤ လၢတၢ်နာ်အပူၤန့ၣ် ယွၤပာ်တီပာ်လိၤက့ၤအီၤလီၤ. ဒ်သိးဒီးစီၤအၤဘြၤဟၣ်ယွၤပာ်တီပာ်လိၤအသိး, ဒ်သိးဒီးစီၤမိၤၡ့ယွၤပာ်တီပာ်လိၤအသိး, ဒ်သိးဒီးနီၢ်စၤရါယွၤပာ်တီပာ်လိၤအသိးဒီး နီၢ်ရၤဃးယွၤပာ်တီပာ်လိၤအီၤစ့ၢ်ကီးလီၤ. အဃိကဲန့ၢ်ပှၤတၢ်ဟ့ၣ်ဂံၢ်ဟ့ၣ်ဘါ, ကဲန့ၢ်ပှၤတၢ်မၤလိလၢနၤယၤပှၤအဂီၢ်လၢမုၢ်မဆါတနံၤအံၤနီၤ. ပတၢ်အိၣ်မူပကမ့ၢ်ပှၤဒ်လဲၣ်ဒ်လဲၣ်ဂ့ၤ, ပမ့ၢ်တကဲပှၤစူၢ်ပှၤနာ်တၢ်ဘၣ်သနာ်က့နီၤ, ပမ့ၢ်တကဲတ့ၢ်ပှၤလၢတစူၢ်တနာ်ဘၣ်, ပမ့ၢ်ကဲတ့ၢ်ပှၤလၢနီၤ တပိာ်ကျိၤဘၣ်, ပမ့ၢ်ကဲတ့ၢ်ပှၤလၢနီၤ တစူၢ်တနာ်ဘၣ်လၢ ကတဲဟးဂီၤ ယွၤမ့ၢ်ဂ့ၤ, ကတဲဟးဂီၤပှၤလၢပှၤနာ်ယွၤသ့ၣ်တဖၣ်မ့ၢ်ဂ့ၤနီၤ, ပတၢ်အိၣ်မူလၢအလီၢ်လံၤသ့ၣ်တဖၣ်န့ၣ် ကဲဝဲတၢ်လီၢ်လံၤလီၤ. မုၢ်မဆါ မုၢ်တနံၤညါအံၤဒီးခါဆူညါ ပတၢ်နာ်လၢယွၤပူၤမ့ၢ်အိၣ်ဒီး ယွၤပာ်တီပာ်လိၤက့ၤဘၣ်, ယွၤမၤတီမၤလိၤက့ၤဘၣ်ခီဖျိယ့ၣ်ၡူးခရံာ်လီၤ. အဃိဒီပုၢ်ဝဲၢ်သ့ၣ်နီၤ, ပကဟံးတၢ်မၤလိဖဲလၢနီၢ်ရၤဃးတၢ်အိၣ်မူပူၤ, နီၢ်ရၤဃးပနာ်သပှၢ်ကတၢၢ်လၢနီၤ, လံာ်စီဆှံကွဲးနီၢ်ရၤဃးအဂ့ၢ်လၢ ကဲဒိကဲတဲာ်လၢပှၤဧ့ၤဘြံၤအဂီၢ်တကးဘၣ်လၢနၤယၤအဂီၢ်လၢမုၢ်မဆါတနံၤညါလီၤ. အဃိပကဟံးန့ၢ်အီၤ တၢ်မၤလိတနံၤညါအံၤ ဒ်သိးပကဆိကမိၣ်စ့ၢ်ကီးလၢပတၢ်အိၣ်မူပူၤ ဒီးပတၢ်နာ်ကအိၣ်ဂၢၢ်အိၣ်ကျၢၤလၢယွၤအပူၤ တုၤလၢတၢ်ကတၢၢ်ဆံးန့ၣ်တက့ၢ်နီၤ. မ်ယွၤဆိၣ်ဂ့ၤပကိးဂၤဒဲးတက့ၢ်. တၢ်ဘျုး တၢ်ဘျုး, ပဆိအဲၣ်ဒိးစံးဘျုးဘၣ်ယွၤလၢဟ့ၣ်ယၤတၢ်ဆၢကတီၢ် ဒ်သိးဒီးကသ့မၤလိသကိးအိၣ်ဘှံးနံၤတၢ်မၤလိ ဒီးနသုန့ၣ်လီၤ. ယမူဒါလီၤဘၣ်လၢမုၢ်ယဲၢ်နံၤ တၢ်မၤလိအခိၣ်တီန့ၣ်မ့ၢ်ဝဲ ယ့ၣ်ၡူးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် လံာ်စီဆှံအခိၣ်တီကတၢၢ်တဆၢန့ၣ် ပကကွၢ်ဃီၤလၢ ဧ့ၤဘြံၤအခိၣ်12 အဆၢဖိ1တုၤလၢ3, မၤသးဒ်န့ၣ်ဒီး ပှၤအၢအသးဂီၢ်မုၢ်ပှဲၤန့ၣ် အိၣ်ဝးတရံးပှၤသတးဒီး, မ်ပဝဲဒၣ်စ့ၢ်ကီးပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ်, မ်ပဃ့ၢ်လၢတၢ်သးစူၤတက့ၢ်. ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. အဂ့ၢ်ဒ်အံၤ, ကွၢ်ဆိကမိၣ်ပှၤလၢအဝံသးစူၤ, ပှၤမၤတၢ်ဒဲးဘးအတၢ်မၤတံာ်တာ်ထီဒါအီၤထဲန့ၣ်, ဒ်သိးတၢ်ဘှံးသုသးသုတအိၣ်, ဒီးသုသုတလီၤဘှံးလီၤတီၤတဂ့ၤန့ၣ်တက့ၢ်. လံာ်စီဆှံတဆၢအံၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တဘျုးမံၤညါ, ဒီးမ့ၢ်ဝဲဒၣ်လံာ်စီဆှံလၢအလၢအပှဲၤတတီၤန့ၣ်လီၤ. ဒီးစီၤပီလူးကွဲးဝဲဒၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ဖဲအံၤ, ဖဲဧ့ၤဘြံၤခိၣ် 10 ဆၢဖိ 37 န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢကဟဲဒီးတမၤယံာ်မၤနီၢ်သးဘၣ်, ကဟဲမၤစၢၤပှၤ, ဒီးလၢဧ့ၤဘြံၤခိၣ် 12 ဆၢဖိ 2 န့ၣ် ကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ဝဲဒၣ်, အဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ဒီးပမ့ၢ်ကွၢ်ဖဲပသ့ၣ်ညါလီၤ, အတူၢ်တၢ်လၢပဂီၢ်, ဒီးဟ့ၣ်ပှၤတၢ်မုၢ်လၢ်, ဒီးအမၢပကွၢ်ဃီၤတၢ်ဆူအအိၣ်န့ၣ်လီၤ. တၢ်မၤလိတနွံညါအံၤန့ၣ် အဝဲ ယအဲၣ်ဒိးပာ်လီၤယဲ တၢ်သၢပတီၢ်, အခိၣ်တိတပတီၢ်န့ၣ် အိၣ်ဝဲဒၣ်သၢထံၣ်, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ် ဒုးကဲထီၣ်ပတၢ်နာ်ဒ်လဲၣ်ဃီလဲၣ်. ပတၢ်စူၢ်တၢ်နာ်သ့ၣ်တဖၣ်အံၤ မ့ၢ်မတၤတဂၤဒုးကဲထီၣ်လဲၣ်. ဖဲအံၤတၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်ဒုးကဲထီၣ်ပတၢ်နာ် ခီဖျိလၢအမ့ၢ်ပှၤတဂၤလၢအစံၣ်တုၤလၢအကတၢၢ်အဃိန့ၣ်လီၤ. စီၤပီလူးဒိလီၤဝဲဒၣ်လၢ ပခရံာ်ဖိအတၢ်လဲၤ အတၢ်အိၣ်မူတခါအံၤန့ၣ် အဒိလီၤဝဲဒၣ်ပှၤစံၣ်ပြၢတၢ်, ပှၤစံၣ်ပြၢတၢ်မ့ၢ်တုၤလၢအကတၢၢ်န့ၣ် အခီပညီန့ၣ် ကန့ၢ်ဘၣ်တၢ်မၤနၢၤဒီးခိၣ်ဖးလီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢအစံၣ်ပြၢ, စံၣ်တုၤလၢအကတၢၢ်, အခီပညီန့ၣ် တူၢ်သံသးလၢ ဟံးန့ၢ်ပှၤကညီအက့ၢ်အဂီၤ, တူၢ်သံသးလၢပှၤဟီၣ်ခိၣ်ဖိအဂီၢ်, ဒီးက့ၤထီၣ်ဝဲဒၣ်ဆူမူခိၣ်ဘီမုၢ်န့ၣ်လီၤ. ပမ့ၢ်ကွၢ်လၢအမဲာ်ညါန့ၣ်န့ၣ် ပှၤတီပှၤလိၤလၢညါသ့ၣ်တဖၣ်န့ၣ်န့ၣ် အဝဲသ့ၣ်နာ်က့စံၣ်တုၤလၢအကတၢၢ်လီၤ. ဘၣ်ဆၣ်သနာ်က့န့ၣ် တလဲၤတုၤဘၣ်လၢမူခိၣ်ဘီမုၢ်ဒံးဘၣ်. မ့မ့ၢ်လၢကစၢ်ယ့ၣ်ၡူးခရံာ်အီၤဒီး စံၣ်တုၤလၢအကတၢၢ်, ဒီးဒိးန့ၢ်ဘၣ်ဝဲအလၤကပီၤ လဲၤထီၣ်က့ၤထီၣ်အိၣ်ဘၣ်ဆူအပၢ်ကစၢ်အစုထွဲန့ၣ်လီၤ. ဒီးခံထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်ဒုးကဲထီၣ်ပတၢ်နာ်ဒ်လဲၣ်ဃီလဲၣ်. ခံထံၣ်တထံၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ် စံၣ်ဝဲဒၣ်တုၤလၢအတၢ်ကတၢၢ်, ဒီးအိၣ်မူဝဲဒၣ်လၢတၢ်အိၣ်မူလၢအလၢအပှဲၤအဃိန့ၣ်ဒီး, ပှၤလၢကဟဲလၢခံသ့ၣ်တဖၣ် စံၣ်ဝဲဒၣ်တၢ်နာ်ကျဲတဘိန့ၣ်သ့လီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်စံၣ်ပှဲၤဒီးတၢ်နာ်, ဒီးတၢ်လၢတၢ်ပှဲၤတုၤလၢအကတၢၢ်အဃိန့ၣ်ဒီး, ပှၤကညီတဂၤလၢ်လၢ် မ့ၢ်စံၣ်ဒီးကစၢ်ယ့ၣ်ၡူးခရံာ်န့ၣ်ဒီး, ကသ့စံၣ်ဝဲဒၣ်တၢ်နာ်အကျဲတခါအံၤန့ၣ်လီၤ. ဒီးသၢထံၣ်တထံၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်န့ၣ်အိၣ်ဝဲဒၣ်ဒီးယွၤ, အမ့ၢ်ယွၤ, ဒီးအသူၣ်တီသးတီဒီးယွၤအဃိန့ၣ်ဒီး, ပှၤတဂၤလၢ်လၢ်လၢမ့ၢ်တဟ့ၣ်ရှူဘၣ်, မ့ၢ်ကိးဒီးကစၢ်ခရံာ်အမံၤ, မ့ၢ်ဃ့တၢ်မၤစၢၤ, ဒီးစံၣ်ဝဲဒၣ်တၢ်စံၣ်ကျဲတခါအံၤန့ၣ်ဒီး ယွၤန့ၣ် ခီဖျိလၢအသူၣ်တီသးတီအဃိန့ၣ်ဒီး ကမၤစၢၤပှၤ, ဒ်သိးဒီး ပကစံၣ်ဝဲဒၣ်တၢ်နာ်အကျဲတခါအံၤတုၤလၢအကတၢၢ်န့ၣ်လီၤ. ဒီးလၢခံပတီၢ်တပတီၢ်န့ၣ် ကစၢ်ယ့ၣ်ၡူးခရံာ်ကမၤလၢထီၣ်ပှဲၤထီၣ်ပတၢ်နာ်ဒ်လဲၣ်ဃီလဲၣ်. ပကက့ၤကွၢ်ကဒါအံၤ ကစၢ်ယ့ၣ်ၡူးခရံာ်ဟဲလီၤအိၣ်မူဖဲဟီၣ်ခိၣ်ချၢတခါအံၤန့ၣ် အစံၣ်ဝဲဒၣ်ဒ်လဲၣ်ဃီလဲၣ်. လံာ်စီဆှံပာ်ဖျါထီၣ်ဝဲဒၣ်လီၤ. အပာ်တ့ၢ်ဝဲဒၣ်ဟီၣ်ခိၣ်အတၢ်ထုးဃၢ တၢ်ဝံတၢ်ယိးခဲလၢာ်ခဲဆ့ ဒီးအစံၣ်ဝဲဒၣ်လီၤ. အတမၤတၢ်ဒဲးဘးနီတဘျီဘၣ်. ဒီးအကွၢ်ထီၣ်ဝဲဒၣ်ဆူတၢ်မၤလၢအဘၣ်မၤဝဲ, ဒီးမၤဝဲဒၣ်တၢ်ဘၣ်အပၢ်ကစၢ်အသးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် အဝဲအုၣ်က့ၤခီၣ်က့ၤပှၤသ့လီၤ. ဒီးအနၢ်ပၢၢ်ဝဲဒၣ် ပတၢ်လဲၤခီဖျိခဲလၢာ်ခဲဆ့လီၤ. အဟံးထီၣ်ဝဲဒၣ် ပတၢ်မဲာ်ဆှးသ့ၣ်တဖၣ်, တၢ်လၢပကဘၣ်တူၢ်ဘၣ်သ့ၣ်တဖၣ်န့ၣ် အဝဲတူၢ်ဝဲဒၣ် ဒီးထီၣ်ဝဲဒၣ်လၢထူၣ်စုညါအလိၤ, ဒီးလုၢ်ထီၣ်အဝဲဒၣ်အသးသမူ ဒ်သိးဒီးသိဖိတဒုလၢ တအိၣ်ဝဲဒၣ်ဒီးတၢ်ဒဲးဘးဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ပတၢ်နာ်န့ၣ်လီၤ. ဒီးလၢအလီၢ်ခံတပတီၢ်န့ၣ် တၢ်မၤလိဟ့ၣ်ဂံၢ်ဟ့ၣ်ဘါပှၤဒ်လဲၣ်ဃီလဲၣ်န့ၣ်, ပမ့ၢ်အဲၣ်ဒိးစံၣ်ဘၣ်သး နီၢ်သးအတၢ်စံၣ်တခါအံၤတုၤလၢအကတၢၢ်န့ၣ်, ပကဘၣ်အိၣ်ဒီးတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အပူၤလီၤ. ပကဘၣ်လူၤမၤပိာ်ထွဲဒ်ကစၢ်ယ့ၣ်ၡူးခရံာ်ပာ်လီၤဝဲဒၣ်အဒိအတဲာ်အသိးန့ၣ်လီၤ. ပကဘၣ်ကွၢ်ထီၣ်ဆူအအိၣ်န့ၣ်လီၤ. ပမ့ၢ်ကွၢ်လၢအဃိအဃၢၤ, ပမ့ၢ်အိၣ် ပမ့ၢ်တပာ်လီၤဟီၣ်ခိၣ်တၢ်သူၣ်လီသးကွံ တၢ်ဝံတၢ်ယိာ်တရၢဘၣ်န့ၣ်ဒီး ပလဲၤတသ့ဘၣ်. လၢန့ၣ်အမဲာ်ညါန့ၣ် ပကဘၣ်အိၣ်ဒီးတၢ်သူၣ်တီသးတီဒီးအီၤ ဒီးလဲၤဆူခါဆူညါန့ၣ်လီၤ. ဂုၤကဒါအံၤလီၢ်ခံဒ်အခီပညီတအိၣ်ဘၣ်. ပကဘၣ်လဲၤဆူခါဆူညါန့ၣ်လီၤ. ဒီးတကတီၢ်ဃီန့ၣ် ပကဘၣ်နာ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤ, ဒီးယွၤအတၢ်အၢၣ်လီၤအီလီၤလၢအဟ့ၣ်လီၤတ့ၢ်ပှၤလၢလံာ်စီဆှံအပူၤသ့ၣ်တဖၣ်န့ၣ်လီၤ. ပမ့ၢ်မၤဒ်န့ၣ်ဒီး ပခရံာ်ဖိအတၢ်စံၣ်တခါအံၤန့ၣ် ပစံၣ်ဝဲဒၣ်ကသ့တုၤလၢအကတၢၢ်, ဒ်သိးဒီး ပှၤတီပှၤလိၤလၢ ဧ့ၤဘြံၤခိၣ် 11 ပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ်လီၤ. ယနာ်လၢသုကဒိးန့ၢ်ဘၣ်တၢ်မၤလိ ဒီးကကဲဝဲဒၣ်တၢ်ဂံၢ်တၢ်ဘါလၢနသုဂီၢ်န့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. အခဲအံၤပတုၤဃီၤလၢပတၢ်မၤလိအကတၢၢ်န့ၣ်လံ. ယကဖးဝဲဒၣ်ဝံမုၣ် Ellen G. White အတၢ်ကွဲးလၢ Steps to Christ ကဘျံးပၤ 71 စဲးဖိန့ၣ်ဖဲ လၢတၢ်နာ်ပတူၢ်လိာ်ခရံာ်ဒီးပကဲထီၣ်ခရံာ်အတၢ်န့ၣ်လီၤ. ဒီးလၢတၢ်နာ်နကဘၣ်ဒိၣ်ထီၣ်လၢခရံာ်ပူၤခီဖျိ နဟ့ၣ်တၢ်ဒီးနဟံးန့ၢ်တၢ်န့ၣ်လီၤ. နကဘၣ်ဟ့ၣ်တၢ်ခဲလၢာ်ဆူယွၤအအိၣ်, နသးနနီၢ်ခိ နတၢ်သးအိၣ် နတၢ်မၤဒီး နကဘၣ်ဟ့ၣ်လီၤနသးဆူခရံာ်အအိၣ်ဒ်သိး နကဒိကနၣ်အတၢ်လိၣ်ဘၣ်ခဲလၢာ်န့ၣ်လီၤ. နကဘၣ်ဟံးန့ၢ်တၢ်ခဲလၢာ်ဆူခရံာ်အအိၣ်, တၢ်ခဲလၢာ်လၢကစၢ်ခရံာ်ဟ့ၣ်လီၤနၤသ့ၣ်တဖၣ်, နကဘၣ်ဟံးန့ၢ်တၢ်ဆိၣ်ဂ့ၤခဲလၢာ်လၢလၢပှဲၤပှဲၤ လၢခရံာ်ဟ့ၣ်လီၤနၤဒ်သိးကအိၣ်ကဆိးလၢနသးကံၢ်ပူၤ, ဒ်သိးကမ့ၢ်နဂံၢ်နဘါ, ဒ်သိးကမ့ၢ်နတၢ်တီတၢ်လိၤ, ဒ်သိးကမ့ၢ်ဝဲဒၣ်နပှၤမၤစၢၤတၢ်အစိၤစိၤအဃၣ်ဃၣ်, ဒီးဒ်သိးကဟ့ၣ်နၤတၢ်စိတၢ်ကမီၤလၢ ကဒိကနၣ်တၢ်အဂီၢ်န့ၣ်လီၤ. စံးဘျုးဘၣ်ပှၤကိးဂၤဒဲးလၢအဟဲတဲန့ၢ်ပှၤတၢ်မၤလိသ့ၣ်တဖၣ်လီၤ. ဒီးစံးဘျုးဘၣ်စ့ၢ်ကီးပှၤဒိကနၣ်တၢ်ဖိကိးဂၤဒဲး, ယဆၢဒီးယနာ်လၢ အကဟ့ၣ်သုတၢ်ဂံၢ်တၢ်ဘါ, ကဲထီၣ်န့ၢ်သုနီၢ်သးတၢ်ဂံၢ်တၢ်ဘါ ဒီးကဲဘျုးကဲဖှိၣ်လၢသုဂီၢ်ကိးဂၤဒဲးလီၤ. ဒီးမ့ၢ်န့ၢ်ဂံၢ်န့ၢ်ဘါ ဒီးမ့ၢ်ကဲဘျုးကဲဖှိၣ်လၢသုဂီၢ်တခီဒီး ဝံသးစူၤဟ့ၣ်နီၤလီၤစ့ၢ်ကီးဆူပှၤအါဂၤအအိၣ်စ့ၢ်ကီးန့ၣ်တက့ၢ်. တၢ်ဝဲအံၤမ့ၢ်ဝဲဒၣ် ကျဲတဘိလၢပကမၤသကိးတၢ်လၢကစၢ်ယွၤတၢ်သးခုကစီၣ်ကဒိၣ်ထီၣ်ထီထီအဂီၢ်န့ၣ်လီၤ. ဒီးခဲကိာ်တနွံပကွဲမုာ်ကဒီးသုလၢ တၢ်မၤလိ 12 လါမၤရှး 12 သီ တုၤလၢ 18 အခိၣ်တီန့ၣ်မ့ၢ်ဝဲဒၣ် တၢ်ဒိးန့ၢ်ဘၣ်ဘီမုၢ်လၢအတဟူးတဝးတဘ့ၣ်. အဃိန့ၣ် ပကွဲမုာ်သုကိးဂၤဒဲးလၢ ခဲကိာ်တနွံတၢ်မၤလိ 12 န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်သု ဃုာ်ဒီးသုပှၤဟံၣ်ဖိဃီဖိ ထူးထူးတီၤတီၤန့ၣ်တက့ၢ်. တၢ်ဘျုး.